ပအိၣ်ကတဲာ်ကတီၤသးလၢအဝဲပ ဆၢထၢၣ်နီၤ ပကဝီၤ တၢ်သးခုကစီၣ်ဝဲၤကျိၤ တၢ်မၤလိဒီးတၢ်အိၣ်ဖှိၣ် ပပာ်လၢတၢ်ခၢၣ်သးန့ၣ်ဘၣ်, ထံဆါနၤအံၤ, ဂ့ၤမး, သရၣ်မုၣ်ခံဂၤအံၤန့ၣ် ဟ့ၣ်လီၤသးဂ့ၤမး, ဒဲးကံၣ်ဒဲးဝ့ၤ ဘၣ်လၢ အိၣ်ဒီးအကီးထီၣ်ဘျီဘျီ ယမၤတၢ် busy လီၤဒီး ဝံၤလံ, ကွဲတံၤသကိး ကွဲသကိးမးအံၤ, ပှၤမၤတခါ ကတဲာ်ကတီၤသးဝံၤလံ, အံၤလၢပှၤမၤတၢ်ဖိလၢအမဲာ်ဆှးလီၤတအိၣ်မး, လၢသရၣ်မုၣ်ဘဲဟ့ၣ်လီၤသးဂ့ၤမးအံၤ ဝံၤလံ ဝံၤလံ, အဝဲ တၢ်တိာ်ထူမးအံၤ, ပမ့ၢ်ယွၤပှၤမၤသကိးတၢ်, ထံဆါလံတံတံသရၣ်, ခၢၣ်သးကလံၤစိးကဝီၤ, တၢ်သးခုကစီၣ်ဝဲၤကျိၤ, တၢ်မၤလိဒီးတၢ်အိၣ်ဖှိၣ်တ့တဝီလီၤ. တၢ်တိာ်ထူ လဲၤလၢဟီၣ်ခိၣ်ဒီဘ့ၣ်ညါဒီး ဒုးကဲထီၣ်ပှၤကလုာ်တဖၣ် လၢယပျဲၢ်ယဘီ, မးသဲ 28:19, တၢ်မၤလိ တၢ်အိၣ်ဖှိၣ်ဒီးတၢ်မၤတၢ်သးခုကစီၣ်မးနီၤ ဟဲမၤလိသကိးအံၤ အဝဲန့ၣ်နီၤ အဝဲပအိၣ်ကတဲာ်ကတီၤသးလၢ တၢ်မၤလိဒီးတၢ်အိၣ်ဖှိၣ်လၢပကဝီၤတၢ်သးခုကစီၣ်ဝဲၤကျိၤမးအံၤ ခၢၣ်သးကလံၤစိးကဝီၤ ဝံၤလံ, ဝံၤလံနီၤ. လၢတၢ်သးကံၢ်မး. တၢ်တခါဒ်အိၣ်ဖဲတစဲးဖိ တၢ်တိာ်ထူအီၤအိၣ် တၢ်ဃ့ထံးတစဲး မ့ၢ်ထီၣ်လၢတၢ်မၤကွၢ်